ပဘါထုကဖၣ်ကစၢ်ယွၤတစဲးဖိ. တၢ်ဘျုးတၢ်ဖှိၣ်ကစၢ်ယွၤဧၢ, ပစံးဘျုးနၤဒိၣ်မးလၢနကတဲာ်ကတီၤတၢ်ဆိၣ်ဂ့ၤလီၤ. နဖိမုၣ်ဖိခွါသ့ၣ်တဖၣ်သးသူနၤ, ဒီးဟဲထီၣ်ဒီးဒိကနၣ်နကလုၢ်ကထါအဃိဒီးမ့ၢ်တၢ်ဆိၣ်ဂ့ၤလီၤ. ပၢ်ကစၢ်ယွၤ, ဆိၣ်ဂ့ၤက့ၤနပှၤဂီၢ်မုၢ်ကိးဂၤဒဲးတက့ၢ်. ယနီၢ်ကစၢ်ဒၣ်ယဲဒီးယသးဆူၣ် ယအဲၣ်ဒိးတဲစ့ၢ်ကီးနကလုၢ်ကထါတဆံးတက့ၢ်အဃိဒီး ဆိၣ်ဂ့ၤက့ၤတၢ်ကလုၢ်လၢကသီၣ်ထီၣ်အံၤန့ၣ် ပဝဲကိးဂၤဒဲး ပအိၣ်ဒီးပနၢ်လၢပကနၢ်ဟူတၢ်, ပအိၣ်ဒီးပနၢ်လၢပကဒိကနၣ်တၢ်အဂီၢ်, ပအိၣ်ဒီးပသးလၢပကဆိကမိၣ်ထံတၢ်အဂီၢ်, ကစၢ်ယွၤတဲဘၣ်ပှၤလၢတဟါညါအံၤလၢပကဘၣ်ပှ့ၤက့ၤတၢ်ဆၢကတီၢ်. အဃိသတးဒီးလၢပတၢ်ပှ့ၤက့ၤတၢ်ဆၢကတီၢ်အပူၤန့ၣ် ပဝဲဒၣ်ကိးဂၤဒဲးန့ၣ် ပကဘၣ်အိၣ်ဒီးတၢ်ဒိကနၣ်ထံတၢ်. အဃိန့ၣ်ဒီးကစၢ်ယွၤပစံးဘျုးနၤဒိၣ်မးလၢတၢ်န့ၣ်အဃိန့ၣ်ဒီး ယနီၢ်ကစၢ်ဒၣ်ယဲယကတဲတၢ်ဂ့ၢ်တၢ်ကျိၤလၢတဟါညါအံၤစ့ၢ်ကီးန့ၣ် ကဆိၣ်ဂ့ၤက့ၤ တၢ်ကလုၢ်လၢကသီၣ်ထီၣ်ခဲလၢာ်ခဲဆ့န့ၣ် ကမ့ၢ်တၢ်ကလုၢ်လၢကတိၤတၢ်ဒီးပဝဲနပှၤဂီၢ်မုၢ်တဖၣ်ကိးဂၤဒဲးအဂီၢ်န့ၣ် မၤစၢၤပှၤ. ကစၢ်ယွၤပသးသူနၤဒိၣ်မးအဃိဒီး ပအဲၣ်ဒိးအိၣ်လၢနဂီၤထံးလီၤ. ပသးသူနၤဒိၣ်မးအဃိဒီး ပအဲၣ်ဒိးနၢ်ဟူနကလုၢ်ထီဘိလီၤ. လၢတၢ်န့ၣ်အဃိန့ၣ် သိၣ်လိပှၤလၢနကလုၢ်ကထါလၢတဟါညါအံၤ ကတီၢ်နၣ်ရံၣ်ဝဲန့ၣ်တက့ၢ်. ဒီးကတီၢ်နၣ်ရံၣ်ခဲအံၤဆိၣ်ဂ့ၤက့ၤတၢ်ကလုၢ်ကိးမံၤဒဲး ကတိၤတၢ်လၢယထးခိၣ် ဒီးသူထးခိၣ်လၢအဂ့ၤကတၢၢ်လၢကကဲထီၣ်တၢ်ဘျုးတၢ်ဖှိၣ်လၢနဂီၢ်တက့ၢ်. ဟ့ၣ်လၤကပီၤနၤခဲလၢာ်ဒီးစံးဘျုးက့ၤနၤလၢကစၢ်ယ့ၣ်ၡူးခရံာ်မံၤအဃိလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. တချုးလၢယလဲၤလၢကစၢ်ယွၤကလုၢ်ကထါဒံးဘၣ်န့ၣ်န့ၣ် ယအဲၣ်ဒိးတဲန့ၢ်သုလၢထါဖိတစဲးဖိ, ယကစးထီၣ်ခီၣ်ထံးလၢထါဖိတစဲးဖိ, ဒီးယက့ၤမၤကတၢၢ်လၢထါဖိတစဲးစ့ၢ်ကီးကန့ၣ်လီၤ. အဃိန့ၣ်ဒီး ယအဲၣ်ဒိးတဲတၢ်ဂ့ၢ်တၢ်ကျိၤလၢတဟါညါအံၤခီန့ၣ် ဘၣ်ထွဲဒီးလၢတၢ်အိၣ်ဘှံးအိၣ်ဘှီၣ်, တၢ်အိၣ်ဘှံးအိၣ်ဘှီၣ်အိၣ်ဃိကလာ်လၢကစၢ်ယွၤအပူၤ. အဃိန့ၣ်ဒီး ဆၢကတီၢ်ခဲအံၤန့ၣ် ပဘၣ်ဒိကနၣ်ထံတၢ်, ပဘၣ်အိၣ်ဃိကလာ်လၢကစၢ်ယွၤခီၣ်ထံးမဲာ်ညါ, ဒ်သိးဒီး ပကမၤန့ၢ်တၢ်ဆိၣ်ဂ့ၤသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ် ယကဖးက့ၤသုလၢထါဖိတယုၢ်, နမ့ၢ်ထံ ဒီပုၢ်ဝဲၢ်လၢတၢ်အဲၣ်အီၤ, ဃူဃူဖိးဖိးလဲၤသကိး, ဘၣ်ယွၤအသးလၢအဂီၤ, လၢကမၤလၤကပီၤအီၤ, တၢ်ခွဲးယာ်လၢအိၣ်ဒီးပှၤ, ဟဲက့ၤမၤလၤကပီၤယွၤ, ဒီပုၢ်ဝဲၢ်ဧၢ, ပာ်ဖှိၣ်သး, ဃူဃူဖိးဖိးပကမၤ, အိၣ်ဃိကလာ်လၢယွၤပူၤ, ဒိကနၣ်ယွၤတၢ်ဟ့ၣ်ကူၣ်, ဟံးန့ၢ်သးအတၢ်ဂံၢ်ဘါ, လၢကစၢ်ယွၤဟ့ၣ်လီၤနၤ, ပာ်စီဆှံသးလၢယွၤအဂီၢ်, မၤကဆှီနစုနခီၣ်, မၤကဆှီနသူၣ်နသး, နကကြၢးယွၤတၢ်ဘၣ်သး. ကစၢ်ယွၤမ့ၢ်တၢ်စီဆှံ, တအဲၣ်လၢအဖိအုၣ်သံ, ဘၣ်သးလၢဖိကကဆှီ, ဒ်ပကလီၤဂာ်အီၤ. အဝဲအံၤန့ၣ်တၢတပတီၢ်. အဃိန့ၣ်ဒီး တၢ်အိၣ်ဘှံးအိၣ်ဘှီၣ်လၢကစၢ်ယွၤခီၣ်ထံးန့ၣ် ပကဘၣ်အိၣ်ဘှံးအိၣ်ဘှီၣ်ဒ်လဲၣ်န့ၣ်ဒီး ယအဲၣ်ဒိးတဲယုာ်သုလၢကစၢ်ယွၤကလုၢ်ကထါ, ယသ့ၣ်ညါလံ, သုသ့ၣ်ညါဒၣ်ကယၢၤလီၤ. ဘၣ်ဆၣ်သနာ်က့ဒီး တၢ်လၢပကဘၣ်တဲသ့ၣ်နီၣ်ထီၣ်လီၤပသးဒီးပကတဲ, ပကွၢ်ကဒါက့ၤလၢလံာ်တၢပ့းတရူး အဆၢဒိၣ် 3 အဆၢဖိ 6 န့ၣ်, ဒ်နီၢ်စၤရါဒိကနၣ်စီၤအၤဘြၤဟၣ်အကလုၢ်ဒီး ကိးအီၤလၢကစၢ်အသိး, ဒီးသုမ့ၢ်မၤတၢ်ဂ့ၤ, ဒီးတပျံၤဘၣ်လၢတၢ်ပျံၤနီတမံၤဘၣ်ဒီး, သုကကဲလၢအဖိလီၤ. ဖဲအံၤန့ၣ် စီၤပ့းတရူးသ့ၣ်ညါဝဲဒၣ် နီၢ်စၤရါမ့ၢ်ပှၤလၢအဒိကနၣ်ဝဲဒၣ်စီၤအၤဘြၤဟၣ်အကလုၢ်, အဝဲပာ်ကဲအဝၤ, အဝဲဒိကနၣ်အဝၤ, အဝဲပာ်ကဲအဝၤန့ၣ် တုၤဒၣ်လဲာ်လၢကိးအဝၤလၢကစၢ်, အဝဲကိးအဝၤလၢကစၢ်. အဃိန့ၣ်ဒီး သုမ့ၢ်မၤတၢ်ဂ့ၤဒီး တပျံၤဘၣ်တၢ်လၢတၢ်နီတမံၤဘၣ်ဒီး သုကကဲလၢအဖိ တဲဝဲစံးတၢ်န့ၣ်လီၤ. နၤဒီးယၤပကဲဘၣ်အဖိလံ, နၤဒီးယၤပကဲဘၣ်နီၢ်စၤရါစီၤအၤဘြၤဟၣ်အဖိလံ. အဃိန့ၣ်ဒီး ပကအိၣ်ဒီးတၢ်ဒိကနၣ်ကစၢ်ယွၤအကလုၢ်, ပကအိၣ်ဒီးတၢ်ဒိကနၣ်ပဖိပဝၤအကလုၢ်, တမ့ၢ်ထဲလၢယအဲၣ်ဒိးတဲမါတဖၣ်ဘၣ်. ဝၤသ့ၣ်တဖၣ်စ့ၢ်ကီး ဘၣ်ဒိကနၣ်မါအကလုၢ်, ဒီးတမ့ၢ်ထဲယအဲၣ်ဒိးတဲလၢမါဒီးဝၤသ့ၣ်တဖၣ်ဘၣ်. ယအဲၣ်ဒိးတဲဘၣ်စ့ၢ်ကီးပှၤသးစၢ်သ့ၣ်တဖၣ် ဒိကနၣ်သူၣ်က့သးပှၢ်သရၣ်သမါအကလုၢ်, ဒိကနၣ်ကစၢ်ယွၤလၢတဂၤအံၤအကလုၢ်ကထါထီဘိ, ဒီးပကကဲထီၣ်ဘၣ်အဖိ, လၢပကကဲထီၣ်ဘၣ်ကစၢ်ယွၤအဖိအဂီၢ်န့ၣ် ပဘၣ်ဒိကနၣ်ဝဲဒၣ်ကစၢ်ယွၤအကလုၢ်ကထါန့ၣ်လီၤ. ပထံၣ်ဘၣ်လၢမိၢ်နီၢ်စၤရါ အဝဲဒိကနၣ်အဝၤစီၤအၤဘြၤဟၣ်အကလုၢ်အဃိန့ၣ်ဒီး အကတၢၢ်န့ၣ်ဒိးန့ၢ်ဘၣ်အဖိ, ကဲထီၣ်ဘၣ်အဖိ, အဖိအိၣ်ဒီးဘၣ်တၢ်ပာ်ပနီၣ်လၢမ့ၢ်မိၢ်လၢအလုၢ်ဒိၣ်ပှ့ၤဒိၣ်, မိၢ်လၢကစၢ်ယွၤဃုထၢအီၤ ဖဲလၢအသးပှၢ်အဆၢကတီၢ် လၢပှၤဟီၣ်ခိၣ်ဖိတမုၢ်လၢ်လၢၤဘၣ်န့ၣ် နီၢ်စၤရါဒိးန့ၢ်ဘၣ်တၢ်ဆိၣ်ဂ့ၤဟဲခီဖျိလၢကစၢ်ယွၤ. အဃိန့ၣ်ဒီး ခီဖျိလၢမတၤလီၤ, ခီဖျိလၢအဝဲမ့ၢ်ပိာ်မုၣ်တဂၤလၢအိၣ်ဘှံးအိၣ်ဘှီၣ် လၢကစၢ်ယွၤခီၣ်ထံးမဲာ်ညါဒီး ဒိကနၣ်ယွၤအကလုၢ်ကထါအဃိန့ၣ်ဒီး အဝဲမ့ၢ်ပှၤလၢအဘၣ်ဆိၣ်ဂ့ၤ ဒီးန့ၢ်ဘၣ်အဖိလၢအဟုးတုၤပှၢ်တုၤကတီၢ်န့ၣ်လီၤ. မ့ၢ်ကွၢ်ကဒါက့ၤဒ်သိးယၤခဲအံၤန့ၣ် ဟုးတုၤပှၢ်တုၤလံ. ကစၢ်ယွၤမ့ၢ်တဟ့ၣ်ယၤဖိဒီးယန့ၢ်လၢၤဘၣ်. နာ်က့ဒီး ယတလီၢ်ကီလၢၤဘၣ်, ယဖိဒီဒူၣ်လံ. ကစၢ်ယွၤဟ့ၣ်ယၤယဖိဒီဒူၣ်လံအဃိန့ၣ်ဒီး ယစံးဘျုးကစၢ်ယွၤဒိၣ်မး. ဟါလ့လူယၤ. အဝဲန့ၣ်မ့ၢ်တၢ်တခါလၢပအဲၣ်ဒိးတဲ. ဒီးတၢ်ဆူမဲာ်ညါတခါန့ၣ် စီၤယၤကိာ်, စီၤယၤကိာ် အဝဲဒိကနၣ်အမိၢ်ကလုၢ်, အဝဲမၤဝဲဒ်အမိၢ်တဲအီၤအသိး, ဒိကနၣ်အမိၢ်ကလုၢ်အဃိန့ၣ်ဒီး အဝဲဒိးန့ၢ်ဘၣ်တၢ်ဆိၣ်ဂ့ၤလၢလၢပှဲၤပှဲၤ လၢအပၢ်စီၤအံၤစဲး, ဒီးဒိးန့ၢ်ဘၣ်တၢ်ဆိၣ်ဂ့ၤလၢလၢပှဲၤပှဲၤလၢကစၢ်ယွၤဆိၣ်ဂ့ၤအီၤ. အဝဲထံၣ်ဘၣ်ယွၤအကလူး, အဝဲထုးထီၣ်တီၤထီၣ် အိၣ်ဒီးသိဒီးမဲာ်တဲးလဲး, ဒီးကစၢ်ယွၤကွၢ်အမဲာ်အီၤ, ဖဲအလဲၤတပူၤလၢ်လၢ်န့ၣ် ကစၢ်ယွၤအိၣ်ဒီးအီၤ, ကစၢ်ယွၤဟ့ၣ်အမံၤ, လၢစီၤအံၣ်စရ့လး အမံၤလၢအမ့ၢ်ဝဲဒၣ်စီၤယၤကိာ်န့ၣ် မ့ၢ်မံၤလၢ တၢ်လၢမံၤယၤကိာ်စံးတၢ်န့ၣ်န့ၣ် မံၤလၢအလံၣ်အီၤလီအီၤတၢ်, ဘၣ်ဆၣ်သနာ်က့ဒီးလၢခံကတၢၢ်န့ၣ် ကစၢ်ယွၤဟ့ၣ်က့ၤအမံၤလၢစီၤအံၣ်စရ့လး အဝဲမံၤမ့ၢ်ဝဲဒၣ်စီၤအံၣ်စရ့လး မ့ၢ်စီၤအပှၤဘၣ်ဆိၣ်ဂ့ၤတဂၤလီၤ. ဒီးပကကွၢ်ကဒါက့ၤပှၤဆူမဲာ်ညါတဂၤ စီၤယိၤသး, စီၤယိၤသးအိၣ်ဘှ့ၣ်အိၣ်ဘှီၣ်လၢတၢ်ခိးကွၢ်လၢ်ယွၤအကျဲ, လၢတၢ်သူၣ်စူၤသးစူၤ, စီၤယိၤသးဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီ, ပုၢ်ဝဲၢ်သ့ၣ်တဖၣ်တ့ၢ်လီၤလၢတၢ်ပူၤ နဆိကမိၣ်အထံဝဲၢ်ဒီးကစၢ်ဒီး တၢ်အဲၣ်တၢ်ကွံလၢဖီခိၣ်တအိၣ်ဘၣ် တၢလီၤကွံာ်ဝဲလၢတၢ်ပူၤ လၢကကူၣ်သံကမၤဟးဂီၤဝဲ, ဘၣ်ဆၣ်သနာ်က့ဒီး ကစၢ်ယွၤကတဲာ်ကတီၤဝဲဒၣ်လၢ ပှၤအဲၤကူပတူးသ့ၣ်တဖၣ်ကဟဲ, ဒီးပှၤမၤလဲၤမၤကၤဖိသ့ၣ်တဖၣ် ဘၣ်တၢ်ဆါလီၤကွံာ်အီၤလၢစီၤပူၤတံၤဖး, စီၤယိၤသးလဲၤအိၣ်ဒီးစီၤပူၤတံၤဖး, ဘၣ်တၢ်လ့ပစီကဒါလၢစီၤပူၤတံၤဖးအမါ, ကလိၤလိၤစီၤယိၤသးန့ၣ် ကကဲထီၣ်ဘၣ်စီၤပၤအဂီၢ်န့ၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်မနုၤလဲၣ်န့ၣ် ပသ့ၣ်ညါကိးဂၤဒဲးလီၤ. အဃိန့ၣ် အဝဲခိးတၢ်ဆၢကတီၢ်အိၣ်ဘှ့ၣ်အိၣ်ဘှီၣ်, ဘၣ်ကွၢ်ဆၢၣ်မဲာ်ဒ်လဲၣ်ဒ်လဲၣ် ဘၣ်ဆၣ်သနာ်က့ တကဒူးကဒ့ၣ်ဒၣ်လၢကစၢ်ယွၤအလိၤဘၣ်. အမဲာ်ညါန့ၣ် ခီဖျိလၢအဝဲဒိးန့ၢ်ဘၣ်တၢ်မံမီၢ်လၢအနီၢ်ဆံးကိာ်ပူၤန့ၣ် တိၢ်န့ၢ်ဝဲတုၤလၢအနီၢ်ဒိၣ်ထီၣ်. ဖဲန့ၣ်န့ၣ် လၢခံကတၢၢ်ပမ့ၢ်တဲက့ၤလၢအဖုၣ်န့ၣ် စီၤယိၤသးအဝဲနီၢ်ကစၢ်ဒၣ်ဝဲန့ၣ် ဘၣ်ကဲထီၣ်ဝဲဒၣ် ကုၢ်, ကုၢ်လီၤန့ၣ် ဘၣ်ကဲထီၣ်ဝဲဒၣ်လၢပှၤထီၣ်ဖိ, ပှၤထီၣ်ဖိဝံၤလီၢ်ခံန့ၣ် အဝဲကဲဘၣ်လၢစီၤပၤ, လၢမနုၤအဃိလဲၣ်, ခီဖျိလၢတၢ်အိၣ်ဘှ့ၣ်အိၣ်ဘှီၣ် ဒိကနၣ်ကစၢ်ယွၤကလုၢ်ကထါ ကွၢ်လၢယွၤသိၣ်လိကလုၢ်ကထါအိၣ်ဒ်လဲၣ်န့ၣ်ဒီး ဒိကနၣ်မၤထွဲဝဲအဃိန့ၣ်ဒီး အဝဲဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤလၢကဲထီၣ်ဝဲဒၣ် အဲၤကူပတူးစီၤပၤခံဂၤတဂၤန့ၣ်လီၤ. ဒီပုၢ်ဝဲၢ်လီၤလိၢ်လီၤလးရၤမး, ကစၢ်ယွၤတၢ်မၤသ့ၣ်တဖၣ်န့ၣ် ဖးလီၤလးညါ. အဃိန့ၣ် နၤဒီးယၤန့ၣ် ပအိၣ်တဘျီအခါန့ၣ် ပအိၣ်လၢဒဲကဝီၤ ပကဲဘၣ်ပှၤ ဒုက္ခသည်, ပဟဲလၢယိၤကီၢ်န့ၣ် ပှၤကိးလၢ ဥဖယိ ဥဖယိ ပှၤကိးဘၣ် ဒုက္ခသည် ဒုက္ခသည်, အမံၤတဂ့ၤနီတစဲးဘၣ် ဒီပုၢ်ဝဲၢ်. အဃိန့ၣ်ဒီး နၤဒီးပှၤခဲအံၤန့ၣ် ကစၢ်ယွၤန့ၣ် ပာ်ပှၤလၢပအိၣ်ဘၣ်လၢ ဒုက္ခသည် အကျါ ဘၣ်ဆၣ်သနာ်က့ဒီး ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤလၢပဂီၢ် လၢမနုၤအဃိလဲၣ်, ခီဖျိလၢပသ့ၣ်ညါကစၢ်ယွၤလၢအမူဝဲတဂၤအံၤ အိၣ်ဒီးပှၤအဃိန့ၣ်ဒီး ကစၢ်ယွၤဟဲဆှၢပှၤလၢကီၢ်ချၢ, ပအိၣ်ဘၣ်လၢကီၢ်အမဲရကၤ, ပအိၣ်ဘၣ်လၢကီၢ် Canada, ပအိၣ်ဘၣ်လၢကီၢ် Australia, ပအိၣ်ဘၣ်လၢထံကီၢ်လၢအမံၤဒိၣ်သၣ်ဒိၣ်သ့ၣ်တဖၣ်အပူၤ, ဒီးပမၤအီၣ်ဘၣ်တၢ် တနံၤဘၣ်တနံၤ ပလဲၤဖံးလဲၤမၤ ပဟဲက့ၤ ပအီတလၢာ်အီတလၢာ်ဘၣ်. ပမ့ၢ်သူအီၤလၢကစၢ်ယွၤအဂီၢ်လၢတၢ်ကပိာ်ကစုဒုလၢယိၤဒိကနၣ်ယွၤအကလုၢ်ကထါ ပအိၣ်မူ ပကကဲထီၣ်ဘၣ်ပှၤဒိၣ်တုာ်ခိၣ်ပှဲၤလၢသူၣ်လၢသးလၢနီၢ်ခိ ခံမံၤခံတြၢၤ, ပသူပတၢ်အိၣ်မူမ့ၢ်တသ့ထီၣ်ဘၣ် ပကကဲထီၣ် homeless လီၤ. ဒီပုၢ်ဝဲၢ် လီၤသးဘၣ်ဒိဒိၣ်မး. အဃိန့ၣ်ဒီး နမ့ၢ်တသ့ၣ်ညါတၢ်အိၣ်ဘှ့ၣ်အိၣ်ဘှီၣ်အလုၢ်အပှ့ၤလၢကစၢ်ယွၤခီၣ်ထံးမဲာ်ညါဘၣ်န့ၣ် နကဲထီၣ်ပှၤဂ့ၤတသ့ဘၣ်. ဖဲဖဲအံၤန့ၣ် စီၤယိၤသးနီၢ်ကစၢ်ဒၣ်ဝဲ ကဲထီၣ်ဘၣ်ကုၢ်ဘၣ်ဆၣ်သနာ်က့ဒီး ဝံသးစူၤ ဝံသးစူၤ တုၤဒၣ်လဲာ်လၢကဲထီၣ်ဘၣ်စီၤပၤ. အသိးန့ၣ်ဒီး နၤဒီးပှၤခဲခဲအံၤန့ၣ် ပဟဲအိၣ်ဘၣ်လၢဖဲဖဲန့ၣ် နက့ၤကွၢ်ကီၢ်ကၠီၣ်တဲၣ်ခဲအံၤန့ၣ် နက့ၤလၢန့ၣ် ပှၤပာ်နၤလၢသထ့, ပှၤဆိကမိၣ်သးလၢနၤ နပျိၢ်စံအိၣ်လဲၤလိၤ နာ်က့နဘၣ်မၤတၢ်နခိၣ်တကျိၤ သနာ်က့ဒီး ပန့ၢ်မၤဘၣ်တၢ်န့ၣ် ပစံးဘျုးကစၢ်ယွၤလၢပအိၣ်ဘၣ်တၢ်အမုာ်. အဃိန့ၣ်ဒီး ပန့ၢ်မၤစၢၤဘၣ်က့ၤပဒီပုၢ်ဒီဝဲၢ်သ့ၣ်တဖၣ်အါမးစ့ၢ်ကီး. အဃိန့ၣ်ဒီး မ့ၢ်တၢ်ဆိၣ်ဂ့ၤ ခီဖျိလၢပအိၣ်ကစုဒု ဒီးပနၢ်ဟူယွၤကလုၢ် ဒီးပသန့ၤသးလၢကစၢ်ယွၤတဂၤအံၤအဃိန့ၣ် ယွၤကလုၢ်ကထါသိၣ်လိပဝဲဒၣ်သ့ၣ်တဖၣ်အဃိန့ၣ် ပမူဝဲဒၣ်လၢ တၢ်မ့ၢ်တၢ်တီအပူၤအဃိန့ၣ်ဒီး တၢ်မ့ၢ်တၢ်တီမၤထူၣ်ဖျဲးပှၤ. ဒီပုၢ်ဝဲၢ်ဖိသ့ၣ်လံၤသ့ၣ် ပဘၣ်ဆိၣ်ဂ့ၤဒိၣ်မးအဃိဒီး ပဘၣ်စံးဘျုးကစၢ်ယွၤလီၤ. အဃိန့ၣ် ပတၢ်အိၣ်ဘှ့ၣ်အိၣ်ဘှီၣ်လၢကစၢ်ယွၤခီၣ်ထံးမဲာ်ညါန့ၣ် လ့ၤတက့ၤပတဘၣ်သးပ့ၤနီၣ်နီတဘျီတဂ့ၤ. အိၣ်ခိးစူၤသး, နီၢ်ရူၤသး အိၣ်ဘှ့ၣ်အိၣ်ဘှီၣ်, နီၢ်ရူၤသးအိၣ်ဘှ့ၣ်အိၣ်ဘှီၣ်အဃိန့ၣ် ဒိကနၣ်အမံၤပှၢ်, အမံၤပှၢ်တဂၤအံၤ အယွၤတဂၤအံၤန့ၣ် မ့ၢ်ယွၤလၢအမ့ၢ်မတၤလဲၣ်. နၢ်ဟူဝဲလၢအမံၤပှၢ်ပိာ်မုၣ်တဲဘၣ်အယွၤန့ၣ် မ့ၢ်ပှၤလၢ ယွၤလၢအတ့လီၤမူခိၣ်ဒီးဟီၣ်ခိၣ်, ယွၤလၢအဟ့ၣ်တၢ်အုၣ်က့ၤခီၣ်က့ၤအဃိသတးဒီး နီၢ်ရူၤသးတမ့ၢ်ပှၤစူၢ်က့ၤနာ်က့ၤတၢ်ဘၣ်. ဘၣ်ဆၣ်သနာ်က့ ခီဖျိလၢ န့ၢ်ဘၣ်အမံၤပှၢ်လၢနီၢ်နၤမံအဃိန့ၣ်ဒီး နီၢ်နၤမံသိၣ်လိအီၤလၢယွၤကလုၢ်ကထါအဃိန့ၣ်ဒီး နီၢ်ရူၤသးအိၣ်ဘှ့ၣ်အိၣ်ဘှီၣ်ဝဲလၢတၢ်ဂ့ၢ်ဒ်န့ၣ်အဃိန့ၣ်ဒီး ဖဲအမံၤပှၢ်လဲၤလီၤနီၢ်ရူၤသးပိာ်ခံ ဒီးနီၢ်ရူၤသးဃုထၢဝဲဒၣ်ယွၤလၢအမူတဂၤ. အဝဲန့ၣ်နီၢ်ရူၤသးအိၣ်လၢတၢ်ကစုဒုတၢ်ဒိကနၣ်အဃိသတးဒီး ဒ်အမံၤပှၢ်တဲအီၤမၤဒ်န့ၣ်မၤဒ်အံၤအသိးန့ၣ် ဒိကနၣ်ဝဲမၤထွဲဝဲအဃိန့ၣ်ဒီး နီၢ်ရူၤသး မ့ၢ်ပှၤလၢကစၢ်ယွၤဃုထၢအီၤ မ့ၢ်ဝဲဒၣ်စီၤဒၤဝံးအဖံ တဲဝဲဒၣ်. အဃိန့ၣ်တၢ်ဆိၣ်ဂ့ၤ. အဃိန့ၣ်ဒီးနၤဒီးပှၤပအိၣ်ကစုဒုလၢကစၢ်ယွၤခီၣ်ထံးမဲာ်ညါန့ၣ် ပကအီၣ်ဘၣ်ပဆၣ် တဲသု အီၣ်ဘၣ်ပဆၣ်ကနၤလီၤ. တၢ်ဆူမဲာ်ညါတဂၤ ပှၤဒိသီတဂၤ နီၢ်ဃၤနၤ အဝဲလူၢ်ဘၣ်အဖိခွါ နာ်ကစၢ်ယွၤဘၣ်ထုကဖၣ် ပှၤဝံအလံၤမးတဲအီၤလၢ မ့ၢ်နအီသံးမူမဲာ်မူဘၢဘၢန့ၣ်ဒီး နထးခိၣ်ဒီးကဒူးတၢ်တဘၢဘၢန့ၣ်ညါ နမ့ၢ်အီသံးမဲာ်မူဒီးက့ၤအီၣ်လၢနဟံၣ်မး နဟဲမၤလၢတၢ်လုၢ်ဟံၣ်ပူၤဘၣ်လီၤ. နီၢ်ဃၤနၤတမ့ၢ်ဘၣ် ဒ်န့ၣ်တမ့ၢ်ဘၣ် ကစၢ်ဧၢ တမ့ၢ်ဒ်န့ၣ်ဘၣ် ယဘါထုကဖၣ်ကစၢ်ယွၤ ယလိၣ်ဘၣ်ယဖိခွါ ဘါထုကဖၣ် လၢတၢ်သးကသွံကတုၤ လၢတၢ်အိၣ်ဘှ့ၣ်အိၣ်ဘှီၣ် မုၢ်လၢ်ကစၢ်ယွၤ မုၢ်လၢ်သပှၢ်ပှၢ် ကစၢ်ယွၤဟ့ၣ်အဖိခွါစီၤၡမူၤအ့လး ဒီပုၢ်ဝဲၢ်လီၤလိၢ်လီၤလးရၤမး နၤဒီးပှၤစ့ၢ်ကီး နမ့ၢ်အိၣ်ဘှ့ၣ်အိၣ်ဘှီၣ်လၢကစၢ်ယွၤခီၣ်ထံးမဲာ်ညါန့ၣ် နကဃ့တၢ်မနုၤလဲၣ် ကစၢ်ယွၤကဟ့ၣ်နၤ. အဝဲန့ၣ်ပဘၣ်ပာ်သူၣ်ပာ်သး နီၢ်အဘံကါယံလး မ့ၢ်ပိာ်မုၣ်လၢအကူၣ်တၢ်သ့ အဝၤဒီးတၢ်ထူးတၢ်တီၤသ့ၣ်တဖၣ် ကဘၣ်တၢ်မၤသံအီၤ, ဘၣ်ဆၣ်နီၣ်ဘံၤကါယလးဒိကနၣ် အိၣ်ဘှ့ၣ်အိၣ်ဘှီၣ်လၢတၢ်သူၣ်စူၤသးစူၤအဃိန့ၣ်ဒီး နီၣ်ဘံၤကါယလးပူၤဖျဲးလၢတၢ်မၤသံမၤဝီ. ဒီပုၢ်ဝဲၢ်ပသ့ၣ်ညါခဲလၢာ်လီၤ. လံာ်စီဆှံတၢ်ကွဲးအသးသ့ၣ်တဖၣ်န့ၣ် ပမ့ၢ်တိၢ်နီၣ်ဖံးဃာ်န့ၣ် ကဲတၢ်ဆိၣ်ဂ့ၤလၢပဂီၢ်. နီၢ်အ့စတၢ်, နီၢ်အ့စတၢ်မ့ၢ်ပှၤတဂၤလၢ ပှၤယူဒၤမုၣ်ဖိ လဲၤကဲကုၢ် ကဲထီၣ်ဘၣ်စီၤပၤအဃးၡဝ့ရိၤအမါ, သနာ်က့န့ၣ်ဒီး စီၤနဟၤမၣ်ကွၢ်တမုာ်ဘၣ်. ပသ့ၣ်ညါကိးဂၤဒဲး စီၤနဟၤမၣ်ကူၣ်သံပှၤယူဒၤဖိဒီတဒူၣ်ညါ, ခီဖျိလၢစီၤဟၤမၣ် အဲၣ်ဒိးမၤသံဝဲဒၣ်ပှၤယူဒၤဖိဒီတဒူၣ်ညါလီၤ. ဘၣ်ဆၣ်သနာ်က့န့ၣ်ဒီး ခီဖျိလၢစီၤမၣ်တကဲး နီၢ်အ့စတၢ် မ့ၢ်ပှၤလၢဒုၣ်တၢ်အီၣ်ဘါထုကဖၣ် အိၣ်ဘှ့ၣ်အိၣ်ဘှီၣ်လၢကစၢ်ယွၤ, သန့ၤသးလၢကစၢ်ယွၤအဃိန့ၣ် အဒုၣ်အဒါဘၣ်တၢ်မၤသံကွံာ်အီၤခဲလၢာ်. လၢပှၤကမၤသံအီၤအစါန့ၣ် အဒုၣ်အဒါဘၣ်တၢ်မၤသံကွံာ်အီၤခဲလၢာ်. အပှၤကလုာ်ဒီတကလုာ်ညါထူၣ်ဖျဲးထီၣ်ကွံာ်လၢကုၢ်အလီၢ်, ဘၣ်တၢ်သ့ၣ်ညါအီၤဒီးဘၣ်တၢ်ပာ်ပနီၣ်အီၤ လၢအမ့ၢ်ဝဲဒၣ်စီၤလိၣ်စီၤပၤအစၢၤသွဲၣ်ဒံး. အဃိန့ၣ် အဝဲန့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်ကံ. အဃိန့ၣ် ဒီပုၢ်ဝဲၢ်နၤဒီးပှၤသ့ၣ်တဖၣ်အံၤဒုန့ၣ်ဒု ပဘၣ်အိၣ်ဘှ့ၣ်အိၣ်ဘှီၣ်န့ၣ် အဆၢကတီၢ်ဘၣ်လံ. ဒိကနၣ်ထံအဆၢကတီၢ်ဘၣ်လံ. မိၢ်နီၢ်အ့လံၤစဘ့း မ့ၢ်ဝဲဒၣ်စီၤယိၤဟၣ်အမိၢ်, စီၤယိၤဟၣ်ဘျၢတၢ်အမိၢ်, ယအဲၣ်ဒိးတဲဘၣ်သုလၢပှၤလၢအဘၣ်ဆိၣ်ဂ့ၤ ပှၤအိၣ်ဘှ့ၣ်အိၣ်ဘှီၣ်သ့ၣ်တဖၣ်အံၤ အဂ့ၢ်တစဲးဖိကၠၢကၠၢန့ၣ် အိၣ်ဘှ့ၣ်အိၣ်ဘှီၣ်တုၤလၢအဝဲန့ၢ်ဘၣ်စီၤယိၤဟၣ်ဘျၢတၢ် ကဲထီၣ်ဘၣ်ပှၤစီဆှံအမိၢ် မ့ၢ်တဲလိၤလိၤန့ၣ်, နီၢ်မၤရံ ဒိကနၣ်မူခိၣ်ကလူးတၢ်ဟဲတဲတၢ်ဒီးအီၤ, မိၢ်နီၢ်မၤရံမုၣ်ကနီၤစီဆှံ ပှၤဟဲတဲတၢ်ဒီးယၤတဂၤ မ့ၢ်ပှၤမိၢ်ပှၤနီၢ်က့ဧါ, သနာ်က့ဒီးဟဲလၢယွၤအမံၤ, ခီဖျိလၢဟဲလၢကစၢ်ယွၤအမံၤအဃိန့ၣ် အဝဲအိၣ်ဒီးတၢ်ဒိကနၣ်ထံအဃိဒီး ဒိကနၣ်ထံဝဲဒၣ်မူခိၣ်ကလူးအတၢ်ဟ့ၣ်တၢ်ကစီၣ် လၢခံက့ၤန့ၣ် မိၢ်နီၢ်မၤရံ အဝဲမ့ၢ်ပှၤတဂၤလၢကဲထီၣ်ဘၣ်ကစၢ်ယ့ၣ်ၡူးခရံာ်အမိၢ်လၢနီၢ်ခိတကပၤ. အဃိန့ၣ် ဒီပုၢ်ဝဲၢ် ပတၢ်အိၣ်ဘှ့ၣ်အိၣ်ဘှီၣ်လၢကစၢ်ယွၤအမဲာ်ညါန့ၣ် လ့ၤတက့ၤ ပတဘၣ်ဆိကမိၣ်လၢပကဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤတၢ်ကီတၢ်ခဲ ယကတဲတဲဘၣ် ယတတဲထီၣ်ဒီး ယမ့ၢ်တတဲဘၣ်ဒီးပှၤကမၤနးယၤသ့နီၤ ခီပညီ ဘၣ်ဖုး ပအိၣ်ဘှ့ၣ်အိၣ်ဘှီၣ်တကဲဘၣ်. တဘျီတခီၣ်န့ၣ် တၢ်ဘၣ်ပှၤတဘျီဃီန့ၣ် ပှၤတဲနၤဒ်လဲၣ်ဒ်လဲၣ် နမိၢ်သးထီၣ်တၢ် နမိၢ်သးတဲထီၣ်တၢ်တဘျီဃီတဘျီဃီ နမိၢ်ကတိၤထီဒါထီၣ်က့ၤတၢ်တဘျီဃီတဘျီဃီလီၤ. အဃိန့ၣ် ကစၢ်ယွၤတဘၣ်အသးဘၣ် ဒီပုၢ်ဝဲၢ်. အဃိန့ၣ်ဒီး ယအဲၣ်ဒိးတဲဘၣ်သု တၢ်အိၣ်ဘှ့ၣ်အိၣ်ဘှီၣ်လၢကစၢ်ယွၤအမဲာ်ညါန့ၣ် ပကဘၣ်မၤဒ်လဲၣ်. တၢ်စံးထီၣ်ပတြၢၤ ယုၢ် 4 ဆၢဖိ 4 တဲဒၣ် ကနိးကစူၢ်ဒီးမၤတၢ်ဒဲးဘးတဂ့ၤ, ဆိကမိၣ်လီၤသုသးလၢသုလီၢ်မံပူၤန့ၣ်, ဒီးအိၣ်ဘှီၣ်ကလာ်တက့ၢ် တဲဝဲဒၣ်. ကစၢ်ယွၤကလုၢ်ကထါသိၣ်လိပဝဲဒၣ်သ့ၣ်တဖၣ်လၢ တၢ်ဒဲးဘးန့ၣ် ပသုတမၤတဂ့ၤ. တၢ်ဒဲးဘးန့ၣ် ပကဘၣ်ဟးဆှဲးအီၤ, ဒီးပကဘၣ်ပျံၤကစၢ်ယွၤအိၣ်ဒီးတၢ်ကနိးကစူၢ်, ပကဘၣ်ဆိကမိၣ်လၢပတၢ်အိၣ်မူပူၤန့ၣ် ကစၢ်ယွၤမ့ၢ်ပှၤဒ်လဲၣ်တဂၤလဲၣ်. နက့ၤနုာ်လၢတနံၤတီၢ်ပူၤ နမၤတၢ်ကကနန နမၤတၢ်ဝံၤ နက့ၤနုာ်လၢလီၢ်မံခိၣ်, နက့ၤနုာ်လၢလီၢ်မံခိၣ်လီၤ ဆိကမိၣ် အိ တနံၤညါအံၤ ယမၤတၢ်, ယမၤတၢ်ဖဲဖဲန့ၣ် ယမၤတၢ်ဒီးယသ့ၣ်ခိၣ်တဂၤန့ၣ်, ယမၤတၢ်ဒီးယ company ခိၣ်တဂၤန့ၣ်, ယ supervisor တဂၤန့ၣ်, ယမၤတၢ်မုာ်ဒိၣ်မး, ပကွၢ်ဆၢၣ်မဲာ်ဘၣ်တၢ်အမျိုးအါ, ပှၤကစံးကတိၤနၤလၢတၢ်အါမံၤဖီခိၣ် ဘၣ်ဆၣ်သနာ်က့န့ၣ်ဒီး က့ၤနုာ်လၢနလီၢ်မံပူၤန့ၣ် ကတိၤထီဒါတၢ်တဂ့ၤ, အိၣ်ဘှ့ၣ်အိၣ်ဘှီၣ်ဒီးကတိၤတၢ် ဒ်သိးဒီးနသုတမၤဘၣ်တၢ်ဒဲးဘးတဂ့ၤအဂီၢ်န့ၣ်ဒီး ကစၢ်ယွၤနီၢ်ကစၢ်ဒၣ်ဝဲ ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်သိၣ်လိပှၤလၢပကဘၣ်က့ၤနုာ်လၢပလီၢ်မံခိၣ်ဒီးဆိကမိၣ်က့ၤ ယွၤတၢ်မၤဂ့ၤသ့ၣ်တဖၣ်တဆီဘၣ်တဆီဒီး အိၣ်ဘှ့ၣ်အိၣ်ဘှီၣ် ပကမ့ၢ်ပှၤလၢအမၤနၢၤတၢ်လီၤ. အဝဲန့ၣ် တၢ်တၢတခါ ခံခါတခါ ကွၢ်လၢ်ကစၢ်ယွၤအကျဲ တၢ်စံးထီၣ်ပတြၢၤ ယုၢ် 37 အဆၢဖိ 7 တဲဒၣ် အိၣ်ဘှီၣ်ကလာ်လၢယွၤအပူၤ, ဒီးကွၢ်လၢ်အကျဲတက့ၢ်. မၤကိၢ်ထီၣ်နသးလၢပှၤလၢအဘီၣ်ထီၣ်ညီထီၣ်လၢအကျဲအဃိ, လၢပှၤလၢအမၤပှဲၤထီၣ်အတၢ်ကူၣ်အအၢအဃိန့ၣ်တဂ့ၤ. ဒီပုၢ်ဝဲၢ်, လံာ်စီဆှံဝဲသိၣ်လိပဝဲဒၣ်သ့ၣ်တဖၣ်န့ၣ် ပကဘၣ်အိၣ်ဘှ့ၣ်အိၣ်ဘှီၣ်လၢတၢ်ကွၢ်လၢ်ကစၢ်ယွၤအကျဲ. မုၢ်မဆါတနံၤညါ ပှၤမၤဝဲဒၣ် ပှၤကူၣ်လဲၤမၤကၤ ပှၤမၤဝဲဒၣ် စီးပွားရေးသောင်းကျန်း စီးပွားရေးဖြတ်လမ်း အိၣ်ဝဲဒၣ်အါမး. ထံကီၢ်လၢပဟဲအိၣ်အပူၤဒၣ်လဲာ်န့ၣ် ထံကီၢ်ဝဲန့ၣ် မၤကျဲၤမၤကၤဘၣ်ထွဲဘၣ်ဃးဒီး တၢ်မၤလဲၤမၤကၤ ဘၣ်ထွဲဘၣ်ဃးဒီးတၢ်မူၤတၢ်ဘှီးအကျဲသ့ၣ်တဖၣ်န့ၣ် လၢပထံပကီၢ်န့ၣ် ခီဖျိလၢပှၤမၤတၢ်မူၤတၢ်ဘှီးကအံၤအဃိန့ၣ် တုၤဒၣ်လဲာ်လၢပထံဖိကီၢ်ဖိဒၣ်လဲာ်န့ၣ် တအိၣ်ဘၣ်တၢ်မုာ်ဘၣ်, ဆါလီၤအီၣ်ကွံာ်ဝဲဒၣ်လၢာ်လီၤ. အဃိန့ၣ်ဒီး အဝဲမ့ၢ်တၢ်တခါလၢ ပကဘၣ်ဟးဆှဲးအီၤ, တၢ်ကူၣ်လဲၤမၤကၤလၢအတမ့ၢ်တတီဘၣ်န့ၣ် ပကဘၣ်ဟးဆှဲးအီၤ, ဆါလီၤအီၣ်ပှၤကညီ အဃုန့ၢ်ပှၤဖိ တၢ်သ့ၣ်တဖၣ်န့ၣ် အမၤလဲၤမၤကၤလၢကန့ၢ် စီးပွားရေး အဂီၢ်, ဘၣ်ဆၣ်ဒီးကစၢ်ယွၤတဘၣ်အသး ဒီပုၢ်ဝဲၢ် ပဘၣ်အဲၣ်လီၤကွံလိာ်သး, ပဘၣ်အိၣ်လၢတၢ်အဲၣ်တၢ်ကွံ, ပဘၣ်အိၣ်လၢတၢ်ဃူတၢ်ဖိး, ပကဘၣ်အိၣ်ဘှ့ၣ်အိၣ်ဘှီၣ်လၢတၢ်ဒိကနၣ်ကစၢ်ယွၤ တနံၤညါအံၤ ယွၤကတိၤတၢ်ဒီးယၤဒ်လဲၣ်. ယကဘၣ်မၤဒ်သိးကစၢ်ယွၤအကလုၢ်ကထါသိၣ်လိသီလိယၤအသိး, ယကမၤအီၣ်ယတၢ်အိၣ်မူ ယကအိၣ် ယကမၤကစု ယအီၣ်ကစု, ကစၢ်ယွၤဟ့ၣ်ယၤဂံၢ်ဘါလၢတနံၤဘၣ်တနံၤ ယကဘၣ်လဲၤဖံးလဲၤမၤ, ယလဲၤမၤကဲ, တနံၤဘၣ်တနံၤအတၢ်ဖံးတၢ်မၤ, တနံၤန့ၣ်ထဲန့ၣ်န့ၣ် တနံၤန့ၣ်နကလဲၤမၤတၢ်လၢ company န့ၣ် တနၣ်ရံၣ်န့ၣ် ပှၤကဟ့ၣ်နၤပှဲၤဘးပှဲၤဘး, ပှဲၤဆံပှဲၤဆံ, ဘၣ်လံ တနံၤတီၢ်ပူၤန့ၣ် နန့ၢ်ထဲန့ၣ်န့ၣ် ကိၣ်လၢတနံၤဂီၢ်တနံၤဂီၢ်န့ၣ် ကစၢ်ယွၤယ့ၣ်ၡူးခရံာ်တဲကိၣ်တဂ့ၤ. အဃိန့ၣ်ဒီးပဘၣ်သ့ၣ်ညါ ပကဃုသကိးပတၢ်အိၣ်မူအကျဲလၢတၢ်အိၣ်ဘှ့ၣ်အိၣ်ဘှီၣ်လၢတၢ်မ့ၢ်တၢ်တီအကျဲန့ၣ် အန့ၣ်ကစၢ်ယွၤဘၣ်အသး. အဃိန့ၣ်ဒီး ပအဲၣ်ဒိးတဲကဒီးဆူမဲာ်ညါတခါ, ဆူမဲာ်ညါတခါန့ၣ် တဲဝဲဒၣ် ပာ်နသးဒ်ဖိသၣ်အသိး, ပဘၣ်ပာ်ပသးဒ်သိးဖိသၣ်အသိး, သးပှၢ်တကဲပလဲၤပာ်ပသးဒ်သိးဖိသၣ်အသိးန့ၣ် ဘၣ်လိညါက့ဧါ, ပှၤကကိးပှၤလၢပှၤကလဲၤခီလီၤ, ဘၣ်ဆၣ်ဒီး no problem, ပှၤကကိးပှၤဒ်လဲၣ် ပှၤကကိးပှၤဒ်လဲၣ်န့ၣ် လၢကစၢ်ယွၤအမဲာ်ညါန့ၣ် ပကဲဖိသၣ်လီၤ. ဖိသ့ၣ်လံၤသ့ၣ် လၢကစၢ်ယွၤအမဲာ်ညါန့ၣ် ပဖိသၣ်လီၤ. ယၤယသးပှၢ်ထဲတမီၢ်န့ၣ် လၢကစၢ်ယွၤအမဲာ်ညါန့ၣ် ယမ့ၢ် baby လီၤ. အဃိန့ၣ် ယတပာ်ယသးလၢယမ့ၢ်ပှၤဖးဒိၣ်ဖးတုၤဘၣ်. ယမ့ၢ်ပာ်ပှၤသးလၢယသးလၢဖးဒိၣ်ဖးတုၤ ကမၣ်လၢယဂီၢ်ဒိၣ်မးလီၤ. ဖဲအံၤန့ၣ် ယဖးယသုလၢထါစံးထီၣ်ပတြၢၤ ယုၢ် 131 ဆၢဖိ 2, မ့ၢ်မးယမၤဃူမၤဖိးယသးဒီး ယမၤနဲၤလီၤယသးဒ်ဖိသၣ်လၢအဖှၣ်အမိၢ်အနုၢ်အသိးန့ၣ်လီၤ. ယသးမၤသးဒ်ဖိသၣ်လၢအဖှၣ်အမိၢ်အနုၢ်အသိးန့ၣ်လီၤ. တၢ်အံၤစီၤဒၤဝံးနသ့ၣ်ညါ, စီၤဒၤဝံးတဲဒၣ် ယမၤနဲၤလီၤသး, မ့ၢ်မးယမၤဃူမၤဖိးယသးဒီး ယမၤနဲၤလီၤယသးဒ်ဖိသၣ်လၢအဖှၣ်အမိၢ်အနုၢ်အသိးလီၤတဲ. ယသးမၤသးဒ်ဖိသၣ်လၢအဖှၣ်အမိၢ်အနုၢ်အသိး, ခီပညီန့ၣ် ပဘၣ်မၤဃူမၤဖိးပသးဒီးပှၤဂၤကသ့, ပကဘၣ်အိၣ်ဒီးတၢ်အဲၣ်တၢ်ကွံလၢတဂၤဒီးတဂၤ, လၢတဂၤဒီးတဂၤဖီခိၣ်န့ၣ် ပကဘၣ်သိၣ်လိသိၣ်လိဒီးလိာ်သး, ပဘၣ်မၤမုာ်လိာ်ပသးလၢအဂ့ၤကတၢၢ် လၢကစၢ်ယွၤအမဲာ်ညါန့ၣ်မး, ပဘၣ်ပာ်လီၤသးဒ်ပမ့ၢ်ဖိသၣ်လီၤ. အဃိန့ၣ်ဒီးယွၤကလုၢ်ကထါကသိၣ်လိပှၤဒ်လဲၣ်ဒ်လဲၣ်ဒ်လဲၣ်န့ၣ်ဒီး ပဘၣ်ကွၢ်လၢ်ဒီးတူၢ်လိာ်ဝဲဒၣ်ယွၤကလုၢ်ကထါ စီဆှံလၢပကမူထွဲမၤထွဲအဂီၢ်န့ၣ်လီၤ. ဒီးလၢဆူမဲာ်ညါတခါ အိၣ်ဘှ့ၣ်အိၣ်ဘှီၣ်လၢတၢ်ဆၢကတီၢ်အပူၤ, လၢတၢ်ဆၢကတီၢ်ပူၤဒၣ်လဲာ်န့ၣ် ပဘၣ်အိၣ်ဘှ့ၣ်အိၣ်ဘှီၣ်, စံၣ်တဲၤတဲလီၤတၢ်ဆၢဒိၣ် 3 ဆၢဖိ 7 တုၤလၢ 8 တဲပှၤဒ်လဲၣ်, အကတီၢ်လၢပှၤကဖီတၢ်အဂီၢ်ဒီး အကတီၢ်လၢပှၤကဆးတၢ်အဂီၢ်, အကတီၢ်လၢပှၤကအိၣ်ဘှီၣ်ကလာ်အဂီၢ်, ဒီးအကတီၢ်လၢပှၤကတိၤတၢ်အဂီၢ်, အကတီၢ်လၢပှၤကအဲၣ်တၢ်အဂီၢ်, ဒီးအကတီၢ်လၢပှၤကသးဟ့တၢ်အဂီၢ်, အကတီၢ်လၢတၢ်ဒုးသုးအဂီၢ်, ဒီးအကတီၢ်လၢတၢ်အိၣ်ဃူအိၣ်ဖိးအဂီၢ်န့ၣ်လီၤ. ဘၣ်သ့ၣ်သ့ၣ်ပနၢ်ပၢၢ်လံာ်စီဆှံတဆၢအံၤန့ၣ် ဒ်လီၤဟီလီၤ. ဘၣ်အိၣ်ဘှ့ၣ်အိၣ်ဘှီၣ်လၢဖီတၢ်, ဘၣ်အိၣ်ဘှ့ၣ်အိၣ်ဘှီၣ်လၢဆးတၢ်, အိၣ်ဝဲမျိုးမျိုးပနၢ်ပၢၢ်ဘၣ်. ဘၣ်ဆၣ်သနာ်က့ဒီး ဒီပုၢ်ဝဲၢ်ပကကွၢ်ကဒါက့ၤ ဆၢကတီၢ်မုၢ်မဆါတနံၤညါအံၤ တၢ်ဃူတၢ်ဖိးတအိၣ်လၢၤဘၣ်, တၢ်အဲၣ်တၢ်ကွံတအိၣ်လၢၤဘၣ်, တၢ်ဒိကနၣ်လိာ်သးကလုၢ်တအိၣ်ဘၣ်. ဟံၣ်တဖျၢၣ်အပူၤဒၣ်လဲာ်န့ၣ် မါမ့ၢ်တဲတမျိုး ဝၤတဲတမျိုး, ဖိမ့ၢ်တဲတမျိုး မိၢ်တဲတမျိုး, နၢ်တပၢၢ်လိာ်သးလၢၤဘၣ်. အဃိန့ၣ် ပမ့ၢ်တသ့ၣ်ညါကစၢ်ယွၤဒီး ပမ့ၢ်တအိၣ်ဘှ့ၣ်အိၣ်ဘှီၣ်လၢယွၤတဂၤအံၤအခီၣ်ထံးဘၣ်, ပမ့ၢ်တဃုသ့ၣ်ညါနၢ်ပၢၢ်ယွၤကလုၢ်ကထါတၢ်မ့ၢ်တၢ်တီဝဲဘၣ်န့ၣ် ပတၢ်နၢ်ပၢၢ်လဲၤတဂၤမံၤတဂၤမျိုးလီၤ. တၢ်အဲၣ်တၢ်ကွံတအိၣ်လၢၤဘၣ်, တၢ်ဃူတၢ်ဖိးတအိၣ်လၢၤဘၣ်, တၢ်အိၣ်ထဲတၢ်သဘံၣ်သဘုၣ်ယၢ်ခီယၢ်ခီလီၤ. လၢတၢ်န့ၣ်အဃိန့ၣ်ဒီး လၢတၢ်ဆၢကတီၢ်ပူၤန့ၣ် ပကဘၣ်အိၣ်ဘှ့ၣ်အိၣ်ဘှီၣ်လၢကစၢ်ယွၤအမဲာ်ညါ, ဒ်သိးဒီးပကနၢ်ပၢၢ်ယွၤအကလုၢ်ကထါတၢ်ခူသူၣ်သ့ၣ်တဖၣ်လၢကသိၣ်လိသီလိ ပတၢ်အိၣ်မူအိၣ်ဂဲၤလၢတနံၤဘၣ်တနံၤအဂီၢ်န့ၣ်, အဝဲန့ၣ်မ့ၢ်တၢ်တခါလၢပကဘၣ်ဃုက့ၤကစၢ်ယွၤလၢပတၢ်အိၣ်မူပူၤန့ၣ်လီၤ. တၢ်အိၣ်သးသ့ၣ်တဖၣ်အိၣ်ဝဲဒၣ်အါမးအဃိန့ၣ်ဒီး နၤဒီးယၤပတၢ်အိၣ်မူန့ၣ် ပကဘၣ်ဆီတလဲအီၤကွ့ၢ်ကွ့ၢ်လၢတၢ်ဒိကနၣ်ကစၢ်ယွၤအကလုၢ်ကထါအပူၤန့ၣ်လီၤ. ဒီးဖဲဖဲအံၤန့ၣ် ယကဖးယုာ်သုဒီးလၢအသီတဆၢ လံာ်စီဆှံဆၢလီၤ. လံာ်စီဆှံဆၢသိၣ်လိပှၤပကဖးလီၤ. လံာ်ယၤကိာ်အဆၢဒိၣ် 1 ဆၢဖိ 19 တဲဝဲဒၣ် ဒိကနၣ်ထံပှၤဂၤအတၢ်စံးတၢ်ကတိၤနီၤ အခိၣ်တီန့ၣ် ယၤကိာ် 1:19 မၤသးဒ်န့ၣ်ဒီး ယဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, မ်ပှၤနၢ်ဟူတၢ်ချ့သလံဒီးကတိၤတၢ်နီၢ်ကတုၤ သးထီၣ်နီၢ်ကတုၤကိးဂၤဒဲးတက့ၢ်. တဲဝဲဒၣ်ဖဲဖဲအံၤန့ၣ် တဲဝဲဒၣ် ယၤကိာ် စီၤယၤကိာ်နီၢ်ကစၢ်ဒၣ်ဝဲ အဝဲမ့ၢ်ပှၤတဂၤလၢပိာ်ကစၢ်ယ့ၣ်ၡူးခရံာ်အခံအဃိန့ၣ်ဒီး နၢ်ပၢၢ်ကစၢ်ယ့ၣ်ၡူးခရံာ်အလုၢ်အလၢ်သကဲးပဝးသ့ၣ်တဖၣ် တၢ်သိၣ်လိသီလိသ့ၣ်တဖၣ် ပှၤသ့ၣ်တဖၣ်အံၤန့ၣ်မ့ၢ်ဝဲဒၣ်ကစၢ်ယွၤအတၢ်မၢဖိသ့ၣ်တဖၣ်အဃိန့ၣ်ဒီး သိၣ်လိက့ၤနၤဒီးယၤ ပဝဲဒၣ်သ့ၣ်တဖၣ်လၢမုၢ်မဆါတနံၤညါအံၤ ပှၤကတဲအၢပှၤသ့ နၤဒီးယၤဒ်ပှၤတဲပှၤ တၢခံသၢန့ၣ်န့ၣ် ပှၤတဲဆါပှၤန့ၣ် တမ့ၢ်လၢပှၤလၢဘ့ဘၣ်ဘၣ် တၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ်ကတိၤသီလိာ်သးအါမးန့ၣ်လီၤ. အဃိန့ၣ် ပဝဲဒၣ်အီၤဒီးအါတက့ၢ်ပဘါယွၤလီၤ ပမၤ Hallelujah, praise the Lord ပမၤယၤန့ၣ် အိၣ် Hallelujah ကရၢန့ၣ်ဟးဆှဲးအီၤ ပှၤကတဲလီၤ. No problem ဒီပုၢ်ဝဲၢ် no problem လီၤ. ပမ့ၢ်လဲၤတၢ်လၢကစၢ်ယွၤအကလုၢ်ကထါပူၤ ပမ့ၢ်အိၣ်ဘှ့ၣ်အိၣ်ဘှီၣ်ဒီးမၤလိသ့အါထီၣ်သးလၢကစၢ်ယွၤအကလုၢ်ကထါကိးပူၤန့ၣ်န့ၣ် ဖဲဖဲစီၤယၤကိာ်တဲဒၣ် ဒီပုၢ်ဝဲၢ်သ့ၣ်ဧၢ, မ်ပှၤနၢ်ဟူတၢ်ချ့သဒံး အဲၣ်ဒိးဝဲဒၣ်လၢပကနၢ်ဟူတၢ်ချ့ချ့, အဲၣ်ဒိးဝဲဒၣ်လၢပကကနၣ်ထံတၢ်, အဲၣ်ဒိးဝဲဒၣ်လၢပကဆိကမိၣ်ထံတၢ်, အဲၣ်ဒိးဝဲဒၣ်လၢပကအိၣ်ဘှ့ၣ်အိၣ်ဘှီၣ်လၢပှၤတဂၤအတၢ်ကတိၤဖီခိၣ်, ဒီးပသုတစံးဆၢတၢ်ချ့ချ့ကဲဆိးတဂ့ၤ. နပှၤတဲနၤထီကနၣ် နမ့ၢ်တဲကဒါက့ၤထီကနၣ်န့ၣ် အါစုအါဘျီန့ၣ် ပတၢ်ကမၣ်အိၣ်ဝဲဒၣ်အါမး. အဃိန့ၣ်ဒီး ဖဲဖဲန့ၣ် ဟ့ၣ်ပှၤတၢ်ကူၣ်သ့လၢ မ်ပဝဲဒၣ်သ့ၣ်တဖၣ်န့ၣ် နၢ်ဟူတၢ်ချ့သဒံး ဒီးကတိၤတၢ်နီၢ်ကတုၤ, အဝဲန့ၣ်ကမ့ၢ်တၢ်စံးဆၢလၢပှၤကိးဂၤဒဲးအဂီၢ်န့ၣ်လီၤ. အဒိန့ၣ်ဒီး ပှၤကဟဲတဲနၤတၢ်ကတိၤလၢဘၣ်ဆါနၤအိၣ်ဝဲသ့, သနာ်က့ဒီး တၢ်ကတိၤအဆါမနုၤမတၤလဲၣ်န့ၣ် နတဘၣ်ပာ်တဂ့ၤ. ပာ်အီၤလၢတၢ်အိၣ်ဘှ့ၣ်အိၣ်ဘှီၣ်လၢကစၢ်ယွၤအမဲာ်ညါန့ၣ် မ့ၢ်တၢ်တခါလၢအဟ့ၣ်နၤ တၢ်သးမံလၢနတၢ်အိၣ်မူသ့ဝဲဒၣ်လၢနကကတိၤဆၢတၢ်, ကဘှၢကဘှၢမး ဒိကနၣ်ထံတၢ် ယဲယမ့ၢ်တဲနၤတၢ်ကတိၤလၢလၢာ်န့ၣ် ယၤန့ၣ် ယကတိၤတၢ်ချ့မး, ယကတိၤတၢ်ချ့, ယနၢ်ဟူတၢ်ချ့ ယကတိၤတၢ်ချ့မး, အဃိန့ၣ် ယအဲၣ်ဒိးဟ့ၣ်တၢ်အဒိ, ယဟံၣ်ဖိဃီဖိ ယဖိမုၣ်အပၢ်န့ၣ် အဝဲန့ၣ်န့ၣ် ပှၤကညီအ့အ့ဆ့ဆ့လီၤ ပှၤကညီကတိၤတၢ် တကတိၤတၢ်ချ့တဒံးဘၣ် ယမ့ၢ်တဲတၢ်ဒီးန့ၣ် ဒီးမ့ၢ်နတနၢ်ဟူတၢ်ဘၣ်ဃီ နကလိၣ်လၢနကတဲတၢ်ဒီး တဲဆၢကွၢ်ပှၤမး ယမ့ၢ်တဲချုးတဘျုးထံၣ်လံ ယကဒိးအီၤကန့ၣ်ချုး, အဝဲဆိကမိၣ်တၢ်ချုး, အဝဲကလိၤလိၤကကတိၤဆၢတၢ်န့ၣ် အဝဲဒိကနၣ်တၢ်ဒီးတဲဆၢတၢ်လီၤ. ယမၤန့ၢ်က့ၤတၢ်မၤလိလၢအအိၣ်န့ၣ် ဒီဒူၣ်ညါမး မ့ၢ်တဲတၢ်ကတိၤလၢလၢာ်န့ၣ်, အဃိန့ၣ်ဒီး မ့ၢ်တၢ်တခါလၢပဘၣ်မၤလိန့ၢ်တၢ်သကိးသကိးလၢပဟံၣ်ဖိဃီဖိဒၣ်ဝဲပူၤအိၣ်စ့ၢ်ကီးဝဲဒၣ်န့ၣ်လီၤ. ဒ်သိးဆူညါ ကစၢ်ခရံာ်လဲၤဘါထုကဖၣ်လၢတၢ်ဘှ့ၣ်တၢ်ဘှီးအလီၢ်, လၢမုၢ်ကၢၤန့ၣ် တၢ်ကစီၣ်လၢတိခိၣ်တယုၢ်န့ၣ် ပနၢ်ဟူဘၣ်လံ, လံာ်မၢ်ကူးအဆၢဒိၣ် 1 အဆၢဖိ 35 န့ၣ်တဲဝဲဒၣ်, ဒီးမုၢ်ဆ့ၣ်ထီၣ်တၢ်ခံးဒံးဒီး ဂဲၤဆၢထၢၣ်ဒီးဟးထီၣ်ဝဲ, ဒီးလဲၤဝဲဆူပှၢ်မုၢ်ကနၢအလီၢ်ဒီးဘါထုကဖၣ်တၢ်ဖဲန့ၣ်လီၤ. ကစၢ်ယ့ၣ်ၡူးခရံာ်ကဲကစၢ်ယွၤ တ့လီၤမူခိၣ်တ့လီၤဟီၣ်ခိၣ်, အဝဲမ့ၢ်ယွၤလၢအသ့တၢ်လၢာ် တၢ်ခီၣ်ထံးမ့ၢ်အီၤ တၢ်ကတၢၢ်မ့ၢ်အီၤ, ဘၣ်ဆၣ်ကစၢ်ယွၤတဂၤအံၤန့ၣ် အဝဲပာ်တ့ၢ်ကွံာ်အတၢ်လၤကပီၤသ့ၣ်တဖၣ်လၢမူခိၣ်ဒီးဟဲလီၤဝဲဆူဟီၣ်ခိၣ်အဆၢကတီၢ်န့ၣ် ဟဲကဲထီၣ်ဝဲဒၣ်ပှၤကညီ 100% ပှဲၤပှဲၤအဃိန့ၣ်ဒီး ဖဲအဝဲအိၣ်လၢဟီၣ်ခိၣ်ဆၢကတီၢ်န့ၣ် အဝဲဘၣ်ဘါထုကဖၣ်တၢ်ထီဘိလီၤ. အဝဲသန့ၤသး ဒီးဘါထုကဖၣ်တၢ်ထီဘိ ဒ်သိးဒီးကမၤနၢၤကွံာ်ဒုၣ်ဒါအဂီၢ်န့ၣ်လီၤ. ဒီပုၢ်ဝဲၢ်နၤဒီးယၤစ့ၢ်ကီး တၢ်ဘါထုကဖၣ်တၢ်အိၣ်ဘှ့ၣ်အိၣ်ဘှီၣ်လၢကစၢ်ယွၤမဲာ်ညါန့ၣ် ပတဘၣ်သးပ့ၤနီၣ်ဘၣ်. ပကဘၣ်ဂဲၤဆၢထၢၣ်ဂီၤဂီၤဘါထုကဖၣ်စ့ၢ်ကီး. ယဲလၢညါအပူၤကွံာ်န့ၣ် ယဂဲၤဆၢထၢၣ်ဂီၤ, ယဂဲၤဆၢထၢၣ်ဂီၤလၢဂီၤခီ 3 နၣ်ရံၣ်, 3 နၣ်ရံၣ်ဘျီန့ၣ် ယစးထီၣ် 3 နၣ်ရံၣ်ဘါထုကဖၣ် ရ့ကစၢ်ယွၤမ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 ၤ ပတုၤလၢမုၢ်ဝါလီၤမး မ့ၢ်တဲလိၤလိၤ. အါခဲဘျီ တမ့ၢ်လၢဒ်န့ၣ်ဒီး မံနီၢ်ကးဒီး မံစဲၤခံကဒီး မံစဲၤခံဘျီဂဲၤထၢၣ်က့ၤစဲၤခံဒီးလံ. အဃိန့ၣ် အဂ့ၤကတၢၢ်လၢပဂဲၤဆၢထၢၣ်မ့ၢ်န့ၢ်န့ၣ် ပဂဲၤဆၢထၢၣ်လၢဖးဖီမုၢ်လၢ 3 နၣ်ရံၣ် 4 နၣ်ရံၣ် 5 နၣ်ရံၣ်ဖဲန့ၣ် နဘါထုကဖၣ်ကွၢ် နန့ၢ်ဘၣ်တၢ်လီၣ်ဖျါအါမး ဒီးကစၢ်ယွၤသးစီဆှံမ့ၢ်ပှၤလၢအပၢနၤဒိၣ်ကတၢၢ်ဖဲဖဲန့ၣ်. အဃိန့ၣ်ဒီး ပကအိၣ်ဘှ့ၣ်အိၣ်ဘှီၣ်ဝဲဒၣ်လၢကစၢ်ယွၤအမဲာ်ညါ ဒီးရ့ဒီးကစၢ်ယွၤ လၢပတၢ်အိၣ်ဘှ့ၣ်အိၣ်ဘှီၣ်အပူၤန့ၣ်တက့ၢ်. ဒီးတၢ်ဆူညါတစဲးဖိ ယကတဲဒီး တၢ်ဆူညါဒီးတစဲးဖိန့ၣ် တဲဝဲဒ်လဲၣ်န့ၣ်ဒီး သ့ၣ်ညါကစၢ်ယွၤအိၣ်ထီၣ်ထီလၢတၢ်ခဲလၢာ်အဖီခိၣ်လီၤ. ကစၢ်ယွၤအိၣ်ထီၣ်ထီလၢတၢ်ခဲလၢာ်အဖီခိၣ်လီၤ. ထါစံးထီၣ်ပတြၢၤ 46 ဆၢဖိ 10, အိၣ်ဃိကလာ်ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ ဒီးယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. တဲဝဲဒၣ် ကစၢ်ယွၤတဂၤအံၤဒုဒီး အတဲပှၤတဘၢဘၢညါန့ၣ်ဒီး ကစၢ်ယွၤအနီၢ်ကစၢ်ဒၣ်လဲာ်န့ၣ် ဒုးသ့ၣ်ညါပှၤ အိၣ်ဃိကလာ်လၢယွၤအမဲာ်ညါ, အိၣ်ဃိကလာ်ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ဒီးယကအိၣ်ထီၣ်ထီလၢဟီၣ်ခိၣ်ဒီတဖျၢၣ်အဖီခိၣ်လီၤ. ဒီပုၢ်ဝဲၢ် နအိၣ်ကိဒိအိၣ်ဘှ့ၣ်အိၣ်ဘှီၣ်လၢကစၢ်ယွၤအမဲာ်ညါ, ဒီးနအိၣ်ကစုဒု ဒီးနအိၣ်လၢတၢ်ပာ်သူၣ်ပာ်သး ကိးသူၣ်ကိးသးလၢကစၢ်ယွၤအမဲာ်ညါန့ၣ် ယွၤမ့ၢ်ပတၢ်ပူၤဖျဲးလီၢ်ဒီးပဂံၢ်ပဘါလီၤ. အဃိန့ၣ်ဒီး လၢတၢ်မၤကိၢ်မၤဂီၤန့ၣ် ပထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. အဆၢဖိ 1 တဲဝဲဒၣ်ဒ်န့ၣ်. အဃိန့ၣ်ဒီး ခီဖျိလၢတၢ်န့ၣ်အဃိန့ၣ် ပဘၣ်အိၣ်ဘှ့ၣ်အိၣ်ဘှီၣ်အိၣ်ဃိကလာ်လၢကစၢ်ယွၤအမဲာ်ညါန့ၣ် မ့ၢ်တၢ်ဂ့ၤလၢပဂီၢ်န့ၣ်လီၤ. ကစၢ်ယွၤကဆိၣ်ဂ့ၤပှၤန့ၣ်လီၤ. တၢ်လၢခံကတၢၢ် အဲၣ်ဒိးတဲက့ၤ ဖဲပအိၣ်ဘှ့ၣ်အိၣ်ဘှီၣ်အဆၢကတီၢ်န့ၣ် ပကရ့လိာ်သးဒီးကစၢ်ယွၤလၢတၢ်ခူသူၣ်, အိၣ်ဘှ့ၣ်အိၣ်ဘှီၣ် ရ့လိာ်သးဒီးကစၢ်ယွၤလၢတၢ်ခူသူၣ်, ရ့လိာ်သးဒီးကစၢ်ယွၤလၢတၢ်ဘါထုကဖၣ်, ရ့လိာ်သးဒီးကစၢ်ယွၤလၢတၢ်ဖးကလုၢ်ကထါ, ရ့လိာ်သးဒီးကစၢ်ယွၤလၢတၢ်စံးထီၣ်ပတြၢၤ, ဒီပုၢ်ဝဲၢ်နကမုာ်ထဲလဲၣ်န့ၣ် တဲတသ့လၢၤဘၣ်. အဃိန့ၣ်ဒီးပကဖးဖဲ လံာ်လူၤကၣ်အဆၢဒိၣ် 5 အဆၢဖိ 16 န့ၣ် တဲဝဲဒၣ်, ဒီးအဝဲဒၣ်ဟးထီၣ်ဆူပှၢ်လၢ်ကျါ ဒီးဘါထုကဖၣ်တၢ်လီၤ. တထံၣ်ဃီလီၤ. ဒ်သိးမၢ်ကူး 1:35 န့ၣ် ကကန့ၣ်လီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲအိၣ်ဘှ့ၣ်အိၣ်ဘှီၣ်ဝဲဒၣ်လၢယွၤအမဲာ်ညါ, ဒီးမ့ၢ်ပှၤတဂၤလၢမၤနၢၤကွံာ်ဟီၣ်ခိၣ်, မၤနၢၤကွံာ်မုၣ်ကီၤလံၢ်, မၤနၢၤကွံာ်ဒုၣ်ဒါန့ၣ်လီၤ. လံာ်စီဆှံလၢအကတၢၢ်တယုၢ်, ယၤကိာ်အဆၢဒိၣ် 4 အဆၢဖိ 8, သုဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. ပှၤတၢ်ဒဲးဘးဖိသ့ၣ်ဧၢ, မၤကဆှီသုစုတက့ၢ်, ဒီးပှၤအသးခံဖျၢၣ်သ့ၣ်ဧၢ, မၤစီဆှံသုသးတက့ၢ်. ဖဲန့ၣ်န့ၣ်တဲလံ, မုၢ်ကၢန့ၣ် ယဖးလၢထါပူၤန့ၣ်, မၤစီဆှံပစုပခီတဲနီၤ, တၢ်ဘျုးဒိၣ်မး ဒီးယကမၤကတၢၢ်ယထါ, ယကမၤကတၢၢ်ယထါန့ၣ် တဲဒ်လဲၣ်, ယကဆဲးကဒါက့ၤမုၢ်ကၢန့ၣ် ကျဲးစၢးလၢကလီၤဂာ်အီၤ, ဒီပုၢ်ဝဲၢ်အိၣ်ပလီၢ်, ဆီၣ်လီၤသးဒီးဟ့ၣ်လီၤသး, သးစီဆှံကမၤစၢၤနၤ. Psalm 46 verse 10 tell us to be quiet. ယွၤမ့ၢ်တၢ်ဒိၣ်ထီကတၢၢ်, အိၣ်ထီၣ်ထီလၢတၢ်ခဲလၢာ်, သူၣ်ပျံၤသးဖုးဒီးကနိး, လၢလီၢ်မံပူၤဆိကမိၣ်, မၤလၢာ်တၢ်ဒဲးဘးတဂ့ၤ, အိၣ်ဃိကလာ်ဒီးဟဲက့ၤ. Psalm 4:4 စံးဘၣ်ပှၤစ့ၢ်, တၢ်အိၣ်ဘှ့ၣ်ဘှီၣ်လၢယွၤပူၤ, တၢ်သီၣ်တၢ်သဲတနၢ်ဟူ, focus နဲဒီးကစၢ်ယွၤ, သးဂံၢ်ဘါဆူၣ်ဟ့ၣ်လီၤနၤ. ယၤကိာ် 1 ဆၢဖိ 19, မ်နနၢ်ဟူချ့သဒံး, အိၣ်ဒီးတၢ်အဲၣ်လၢနပူၤ, ကတိၤဆၢတၢ်နီၢ်ကတုၤ လၢနတၢ်ဝံသးစူၤအဃိ နကမၤနၢၤတၢ်ထီဘိ. ပှၤလၢအိၣ်ဒီးတၢ်ကီသး အကတၢၢ်န့ၢ်ဘၣ်ခိၣ်ဖး, ခိၣ်ဖးလၢယွၤဟ့ၣ်လီၤနၤ, စံးဘျုးက့ၤတၢ်ဒိၣ်ကစၢ်. ဟၤလ့လူယၤ အဘၣ်ဘၣ်. တၢ်ဘျုးဒိၣ်မး, မ်ကစၢ်ယွၤကဆိၣ်ဂ့ၤက့ၤကလုၢ် ဒီးကဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲး တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.